ပဝဲဒၣ်ကီၢ်သူလ့ၤအံၤန့ၣ် အလီၢ်အိၣ်ဝဲဒၣ်လၢပကဘၣ်ဒိကနၣ်ဝဲ ပပှၤဂီၢ်မုၢ် ပပှၤကမျၢၢ် ပထံဖိကီၢ်ဖိသ့ၣ်တဖၣ်န့ၣ် အကလုၢ် ခီဖျိလၢတဲဝဲဒၣ် ပအၢၣ်လီၤတသ့ဘၣ် ပတူၢ်လိာ်တန့ၢ်ဘၣ် ဘၣ်ဃးဒီးပယီၤသုးအသကဲးပဝးလၢအမၤဝဲဒၣ်ခါခါအံၤ တၢ်အၢတၢ်သီသ့ၣ်တဖၣ် တၢ်ဆူၣ်မဲာ်ကဲၤမဲာ်သ့ၣ်တဖၣ် တၢ်မၤသံမၤဝီပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ် ပှၤသံဒီဒူၣ်ဒီထၢန့ၣ် ပဝဲဒၣ်ကီၢ်သူလ့ၤသ့ၣ်တဖၣ် ပတူၢ်လိာ်တန့ၢ်ဘၣ် တဲဝဲ, ပတူၢ်လိာ်တန့ၢ်ဘၣ်အဃိသတးဒီးပတလဲၤဘၣ်, အဝဲန့ၣ်တဲဝဲဒၣ်လိၤလိၤလီၤ. ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီးနီၤ, အဝဲတဂီၤညါအံၤ ဟံးန့ၢ်ဝဲဒၣ်တၢ်ကစီၣ်တခါ နီၤ လၢ Thairath Online အဝဲကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် ဖဲမဟါတနံၤ ဖဲ 26 3 2021 နီၤ ကွဲးဝဲဒၣ်တၢ်ဆၢကတီၢ်ဖဲမနၤနီၤ အနၣ်ရံၣ် 10 47 ပနံးနီၤ, အတၢ်ကစီၣ်ခိၣ်တီန့ၣ် လၢယိၤကျိာ်တဲဝဲဒၣ်လၢ ชนกลุ่มน้อยหกกลุ่มประกาศไม่เข้าร่วมงานวันกองทัพเมียนมา แม้จะได้รับเชิญ နီၤ တဲဝဲဒၣ်လၢကလုာ်ဒူၣ်နီၤ တစှၤန့ၢ်ဒံးဃုဖုဘၣ် လၢ ဘၣ်တၢ်ကွဲမုာ်အသုဝဲသ့ၣ်တဖၣ် လၢကလဲၤမၤလၤကပီၤသကိး ပယီၤအသုးမုၢ်ဒိၣ်အမုၢ်နံၤန့ၣ်လီၤ. တဲဝဲဒၣ်လၢတစှၤန့ၢ်ဒံးဃုဖုဘၣ် အသုဝဲသ့ၣ်တဖၣ်န့ၣ် တဲဝဲဒၣ်လၢတလဲၤဝဲဒၣ်ဘၣ်, ဒ်တၢ်ကွဲမုာ်အသိးန့ၣ် ပတလဲၤဘၣ်န့ၣ်လီၤ. အဝဲန့ၣ်တၢ်ကစီၣ်ခိၣ်တီန့ၣ်ကွဲးဝဲဒၣ်ဒ်န့ၣ်, ဝံၤဘျီန့ၣ် တၢ်ကစီၣ်န့ၣ်ဆူမဲာ်ညါကွဲးဝဲဒၣ်ဒ်အံၤ, ပှၤစိာ်တၢ်စုကဝဲၤ တစှၤန့ၢ်ဒံး ဃုဖုဘၣ်တဲဝဲဒၣ်, ယိၤတဲဝဲဒၣ်လၢ กองกำลังติดอาวุธชนกลุ่มน้อยมากกว่าหกกลุ่ม အါန့ၢ်ဒံးဃုဖုတဲဝဲဒၣ်, အသုဝဲသ့ၣ်တဖၣ်န့ၣ် ဆၢတဲာ်လီၤအသးလၢတလဲၤဝဲဒၣ်လၢပယီၤအသုးမုၢ်ဒိၣ်အမုၢ်နံၤဘၣ်. ခီဖျိဒ်လဲၣ်န့ၣ် တဲဝဲဒၣ်လၢ ခီဖျိလၢကလုာ်ဒူၣ်သ့ၣ်တဖၣ်န့ၣ် တူၢ်လိာ်ဝဲဒၣ်တန့ၢ် တူၢ်လိာ်ဝဲဒၣ်တသ့ဘၣ်, ဘၣ်ဃးဒီးပယီၤသုးအတၢ်သူဝဲဒၣ်တၢ်ဆူၣ်မဲာ်ကဲၤမဲာ် ဒီးပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ်လီၤ. အဝဲအံၤ မ့ၢ်တၢ်လၢအဂ့ၤဒိၣ်မး, တၢ်လၢပှၤအၢပှၤသီန့ၣ် နလဲၤရ့အီၤန့ၣ် နအၢနသီလီၤ. အဝဲန့ၣ် နသမၢအလီၢ်တအိၣ်ဘၣ်. နမ့ၢ်ရ့ပှၤလၢအဂ့ၤဝါဒီး ပှၤထံၣ်နၤလၢနကကဲပှၤဂ့ၤပှၤဝါန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးဝဲဒၣ်ဒ်အံၤ တဲဝဲဒၣ်ဖဲ 26 3 2021 တၢ်ကစီၣ်ဟးထီၣ်ဝဲဒၣ်လၢထံဆၢကီၢ်ဆၢဖဲဝ့ၢ်မဲဆီး တၢ်အကီၢ်ရ့ၣ်ပူၤန့ၣ် ပာ်ဖျါဝဲဒၣ်လၢ ပှၤကညီလၢအစိာ်တၢ်စုကဝဲၤ လၢအအိၣ်ဝဲဒၣ်လၢထံဆၢကီၢ်ဆၢသ့ၣ်တဖၣ်န့ၣ် ဘၣ်တၢ်ကွဲမုာ်အသုဝဲသ့ၣ်တဖၣ်လၢပယီၤသုးမုၢ်ဒိၣ် ယိၤတဲဝဲဒၣ်လၢ กองบัญชาการกองทัพเมียนมาส่งหนังสือด่วนมาถึงผู้นำชนกลุ่มน้อยต่างๆ ที่เคลื่อนไหวอยู่ในเมียนมา 14 กลุ่ม တဲဝဲဒၣ်လၢဆှၢန့ၢ်ဝဲဒၣ် ပှၤစိာ်တၢ်စုကဝဲၤသ့ၣ်တဖၣ်ခဲလၢာ် 14 ဒူၣ် လၢ 22 ဒူၣ်အကျါန့ၣ် ကွဲမုာ်အသုဝဲသ့ၣ်တဖၣ်န့ၣ် တဲဝဲဒၣ်လၢလဲၤ ကလုာ်ဒူၣ်ဖိသ့ၣ်တဖၣ် အဝဲဒၣ်ပကွဲမုာ်သု လၢသုကလဲၤမၤလၤကပီၤသကိးဝဲဒၣ် ပသုးမုၢ်ဒိၣ်အမုၢ်နံၤ လၢတၢ်တနံၤညါအံၤ ခီပညီ 27 သီအံၤန့ၣ်လီၤ. ကဘၣ်တၢ်မၤအီၤဃံဃံလၤလၤ တဲဝဲဒၣ် ဖဲ နေပြည်တော် ပယီၤကီၢ် ပယီၤအဝ့ၢ်ခိၣ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢတၢ်ကစီၣ်ဟးထီၣ်က့ၤဝဲလၢခံန့ၣ် ပှၤစိာ်တၢ်စုကဝဲၤတစှၤန့ၢ်ဒံးဃုဖုဘၣ်န့ၣ် လီၤဆီဒၣ်တၢ်တဲဝဲဒၣ် ယိၤတဲဝဲဒၣ်လၢ มากกว่าหกกลุ่ม โดยเฉพาะกลุ่มกะเหรี่ยงคริสต์ หรือกองกำลังกะเหรี่ยงอิสระ KNU တဲဝဲ လီၤဆီဒၣ်တၢ်ပကီၢ်သူလ့ၤ လီၤဆီဒၣ်တၢ်ပကီၢ်သူလ့ၤန့ၣ် အဝဲဒၣ်အိၣ်ဆၢထၢၣ်ဝဲဒၣ်ဂၢၢ်ဂၢၢ်ကျၢၤကျၢၤ တဲဝဲဒၣ်လၢ ပတလဲၤ ပယီၤအသုးမုၢ်ဒိၣ်မုၢ်နံၤ ဒ်တၢ်ကွဲမုာ်ပှၤအသိးဘၣ်, ပတလဲၤဘၣ် တဲဝဲဒၣ်, ခီဖျိလၢ ပဝဲဒၣ် ပှၤစိာ်တၢ်စုကဝဲၤသ့ၣ်တဖၣ် လီၤဆီဒၣ်တၢ် ပဝဲဒၣ်ကီၢ်သူလ့ၤအံၤန့ၣ် အလီၢ်အိၣ်ဝဲဒၣ် တဲဝဲဒၣ်, ပဝဲဒၣ်ကီၢ်သူလ့ၤအံၤန့ၣ် အလီၢ်အိၣ်ဝဲဒၣ်လၢပကဘၣ်ဒိကနၣ်ဝဲ ပပှၤဂီၢ်မုၢ် ပပှၤကမျၢၢ် ပထံဖိကီၢ်ဖိသ့ၣ်တဖၣ်န့ၣ် အကလုၢ်, ခ ခီဖျိလၢတဲဝဲဒၣ် ပအၢၣ်လီၤတသ့ဘၣ် ပတူၢ်လိာ်တန့ၢ်ဘၣ် ဘၣ်ဃးဒီးပယီၤသုးအသကဲးပဝးလၢအမၤဝဲဒၣ်ခါခါအံၤ တၢ်အၢတၢ်သီသ့ၣ်တဖၣ် တၢ်ဆူၣ်မဲာ်ကဲၤမဲာ်သ့ၣ်တဖၣ် တၢ်မၤသံမၤဝီပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ် ပှၤသံဒီဒူၣ်ဒီထၢန့ၣ် ပဝဲဒၣ်ကီၢ်သူလ့ၤသ့ၣ်တဖၣ် ပတူၢ်လိာ်တန့ၢ်ဘၣ် တဲဝဲ, ပတူၢ်လိာ်တန့ၢ်ဘၣ်အဃိသတးဒီး ပတလဲၤဘၣ်. အဝဲန့ၣ်တဲဝဲဒၣ်လိၤလိၤလီၤ. ဒီးကဘၣ်မ့ၢ်ဝဲဒ်န့ၣ်သုနၤ, ဟူးထီၣ်ဟူးထီၣ် တကျံၤတကျံၤလဲၤဒီးဒုးမၤဘၣ်ဘၣ်ဝဲန့ၣ်, တၢ်ပရၢဟးထီၣ်တမံၤ, တဲဝဲတမံၤ လဲၤခူသူၣ်ဒီးဒုးကျိာ်ဘၣ် မ့မ့ၢ်တၢ်ခါန့ၣ်နီၤ. အဃိသတးဒီး ဆၢမတၤနမ့ၢ်လဲၤခူသူၣ်ဘၣ်ဖုးဒုး ဘၣ်ဒီးပဝဲန့ၣ် ပှၤထံဖိကီၢ်ဖိ အထးခိၣ်ဆၣ်ဒီးလံ, တၢ်ထဲတမၤတၢ်နီတမံၤမၤဘၣ်ပှၤဒူလဲၤလူၤ, မ့ၢ်မၤကဘျီထံၣ်မၤဘၣ်လၢၤဘၣ်ဝဲန့ၣ်. အဝဲန့ၣ်မ့ၢ်တၢ်ဂ့ၢ်လီၤနီၤ, ပဝဲဒၣ်လၢ KNU တကပၤ တဲဝဲဒၣ်တလဲၤဝဲဒၣ်ဘၣ်န့ၣ်လီၤ. ဒီးမ့မ့ၢ်လၢတဲဝဲဒၣ်ကယၤတကပၤန့ၣ် ကိးဝဲဒၣ်လၢ KNPP တၢ်တဒူၣ်န့ၣ် တဲဝဲဒၣ်လၢတဘၣ်တၢ်ကွဲမုာ်အသုဝဲသ့ၣ်တဖၣ်ဘၣ်. တဘၣ်တၢ်ကွဲမုာ်အသုဝဲသ့ၣ်တဖၣ်ဘၣ် ခီဖျိလၢ အသုဝဲသ့ၣ်တဖၣ်န့ၣ် တမၤတၢ်ပတုာ်တၢ်ခးဒီးပယီၤအသုး ဒီးပယီၤအပဒိၣ်လၢအပူၤကွံာ်ဘၣ်န့ၣ်လီၤ. ယဆိကမိၣ်သးလၢ KNPP နာ်က့တခဲဘၣ်, နကွဲနာ်က့န့ၣ်ပှၤကလဲၤဧါတလဲၤဧါ, ပှၤတမၤတၢ်မုာ်တၢ်ခုၣ်တနၤဘၣ်, ဘၣ်ဆၣ်နာ်က့ ယဆိကမိၣ်သးလၢ နကွဲနာ်က့ပှၤတလဲၤဘၣ်. ဝံၤဘျီန့ၣ် တဲဝဲဒၣ်တၢ်ကစီၣ်န့ၣ် ဟးထီၣ်ကဒီးဝဲဒၣ်လၢထံဆၢကီၢ်ဆၢ တဲဝဲဒၣ်လၢကညီဖီၣ်စုကဝဲၤ ယိၤတဲဝဲဒၣ်လၢ ล่าสุดมีรายงานจากชายแดนเพิ่มเติม กองกำลังกะเหรี่ยง KNU จากกองพลที่ 3 กองพลที่ 5 တဲဝဲတၢ်ကစီၣ်ဟးထီၣ်ကဒီးဝဲဒၣ်လၢကညီ အတၢ်ပၢၢ်ဆၢအသုးက့သ့ၣ်တဖၣ် ဒ်အမ့ၢ်ဝဲဒၣ်သုးက့ 3 ဒီးသုးက့ 5 န့ၣ် တဲဝဲဒၣ်ခံဖုန့ၣ် ကၠီၤထီၣ်ဝဲဒၣ်အကျိအဝၣ်သ့ၣ်တဖၣ်န့ၣ် နုာ်လီၤခးဝဲဒၣ်ပယီၤအသုး နုာ်လီၤခးဝဲဒၣ်ပယီၤအသုးဒီးမ့ၣ်ပိၢ်သ့ၣ်တဖၣ်န့ၣ် မၤတံာ်တာ်မၤဟးဂီၤဝဲဒၣ် ပယီၤသုးလၢအဟဲကၠီၤဝဲဒၣ်တၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. လၢယိၤကျိာ်န့ၣ် တဲဝဲဒၣ်လၢ นำกำลังพร้อมอาวุธเข้าโจมตี กำลังทหารฝ่ายกองทัพเมียนมา ระเบิดรถยนต์ลำเลียงเสบียง ตัดทางลำเลียงพล မၤဟးဂူာ်ဟးဂီၤဝဲဒၣ် ပယီၤသုးအကါလၢအဟဲကၠီၤဝဲဒၣ်တၢ်အီၣ်တၢ်အီသ့ၣ်တဖၣ်န့ၣ် ဖၠးတဲာ်ကွံာ်ဝဲဒၣ်ကျဲ လၢပှၤကဟဲကၠီၤအါထီၣ်ဝဲဒၣ်ပယီၤသ့ၣ်တဖၣ်န့ၣ် ဖၠးတဲာ်ဝဲဒၣ်ကျဲလၢ ပယီၤသုတဟဲဆှၢအါထီၣ်အသုး လၢတၢ်မဲာ်ညါသ့တဂ့ၤအဂီၢ် ဝံၤဘျီန့ၣ်ဒီးတၢ်ကစီၣ်န့ၣ် တဲဝဲဒၣ်လၢ ပယီၤသုးန့ၣ်သံ ဒီးဘၣ်ဒိ လၢတၢ်လီၢ်န့ၣ် တဲဝဲဒၣ်ဖးအၣ် လၢကညီကီၢ်စဲၣ် ဝံၤဘျီန့ၣ်ဒီးလၢ ပကိ ဘါကိ ဘါကိန့ၣ် ကမ့ၢ်လၢပကိဃာ်ဝံသးစူၤနီၤ ကွဲးဝဲဒၣ်ဒ်န့ၣ် အဃိသတးဒီး ဘၣ်မနုၤအဃိသတးလဲၣ်န့ၣ် ဘၣ်တၢ်တယာ်ဝဲဒၣ်လၢကီၢ်သူလ့ၤတကပၤန့ၣ် တယာ်ဝဲဒၣ်လၢပယီၤသုးန့ၣ် ကဆှၢအါထီၣ်ဝဲဒၣ်သုးဒီးအတၢ်အီၣ်တၢ်အီန့ၣ် တမ့ၢ်တၢ်နီတမံၤဘၣ် ကဟဲထီၣ်ယါဝဲဒၣ်ကီၢ်သူလ့ၤအတၢ်လီၢ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ် အဃိသတးဒီး သူလ့ၤလၢသုးက့ 3 ဒီးသုးက့ 5 တကပၤန့ၣ် လဲၤအိၣ်ခိးတရီးဆိပာ်စၢၤအခိၣ် တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ် လဲၤအိၣ်ခိးတရီးဆိပာ်စၢၤအခိၣ်ဘျီန့ၣ် ခးဝဲဒၣ် ပယီၤသုးလၢကါဟဲထီၣ်ကၠီၤတၢ်အီၣ်သ့ၣ်တဖၣ် ဒီးကါလၢဟဲဆှၢထီၣ်ပှၤသုးဖိသ့ၣ်တဖၣ် ဒီးမၤဟးဂီၤကွံာ်ဝဲဒၣ်ပယီၤသုးကါသ့ၣ်တဖၣ်န့ၣ် ဒီးမ့ၣ်ပိၢ်န့ၣ်လီၤ. ယိၤသူတၢ်ကတိၤတဲဝဲဒၣ်ဒ်အံၤ, ယကတဲပၠးသုလၢယိၤတထံၣ်ထံၣ် လၢပှၤကညီတထံၣ်ထံၣ်, တဲဝဲဒၣ်လၢ မုၢ်ကီၢ်န့ၣ် มีทหารเมียนมาเสียชีวิตบาดเจ็บในเขตรอยต่อจังหวัดผาอัน รัฐกะเหรี่ยงกับแขวงบาโก ซึ่งคาดว่าทหารเมียนมาจะต้องเข้าปราบปราม จะต้องเข้าปราบปรามใช้กำลังทหารต่อสู้กันอย่างหนัก တဲဝဲဒၣ်. အဃိသတးဒီးန့ၣ် ခီဖျိလၢ အဝဲဒၣ်အအိၣ်ဒီးတၢ်တီၢ်လၢကဟဲထီၣ်ခးဝဲဒၣ် ကညီသုးလၢအအိၣ်ဝဲဒၣ်လၢသုးက့ 5 လၢသုးက့ 3 တကပၤအဃိသတးန့ၣ် အဝဲဒၣ်ပှၤလဲၤခိးတရီးပှၤယါဆိအီၤန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်လၢ မ့မ့ၢ်လၢကညီတၢ်မုာ်တၢ်ခုၣ်ကရၢ တဲဝဲဒၣ်လၢယိၤကျိာ် ขณะที่สภาสันติภาพกะเหรี่ยงอิสระ လၢကညီ ယဆိကမိၣ်ကမ့ၢ် PC လီၤနီၤ အဝဲဒၣ်ကွဲးထီၣ်ဝဲဒၣ်လံာ်ဆူ သုးခိၣ်ကျၢၢ်ဒိၣ်စိဒိၣ်ကမီၤ ဒိၣ်စိဒိၣ်ကမီၤလီၤလးတဂၤ ပကိးဝဲဒၣ်လၢ မင်းအောင်လှိုင် PC န့ၣ် ကွဲးထီၣ်ဝဲဒၣ်တၢ်ပရၢဆူ မင်းအောင်လှိုင် အအိၣ်န့ၣ် တဲဝဲဒၣ်လၢမ် သုးခိၣ်ဒိၣ်စိဒိၣ်ကမီၤတဂၤအံၤန့ၣ် နကပတုာ်ကွံာ် တၢ်မၤအၢမၤသီပှၤလၢဟဲပာ်ဖျါထီၣ်သးသ့ၣ်တဖၣ် ဝံၤဘျီန့ၣ် မ်သုး ဒီးပှၤလၢအဘၣ်ထွဲဘၣ်ဃးဒီးသုးသ့ၣ်တဖၣ်န့ၣ် ပတုာ်ကွံာ် တၢ်ခးသံဝဲဒၣ်ပှၤသဝီဖိသ့ၣ်တဖၣ် ဝံၤဘျီန့ၣ် မ်နကပျၢ်ကွံာ် ပှၤသဝီဖိလၢဘၣ်တၢ်ဖီၣ်တၢ်စၢကွံာ်အီၤသ့ၣ်တဖၣ်န့ၣ် ဝံၤဘျီန့ၣ်ဒီး တဲဝဲဒၣ် မၢက့ၤ ပဒိၣ်ပပှၢ်သ့ၣ်တဖၣ်န့ၣ် ကဟဲက့ၤမၤကဒါက့ၤအတၢ်ဖံးတၢ်မၤန့ၣ်လီၤ. ဒီးကွဲးစ့ၢ်ကီးဝဲဒၣ်လၢပဝဲဒၣ် အလီၢ်အိၣ်ဝဲဒၣ်လၢပကဘၣ်ကဟုကယာ် ပပှၤထံဖိကီၢ်ဖိလၢအဘၣ်တၢ်မၤအၢမၤနးအီၤသ့ၣ်တဖၣ်စ့ၢ်ကီးန့ၣ်လီၤ. ယိၤတဲဝဲဒၣ်လၢ ทั้งนี้ KNU ယိၤတဲကိးလၢ PC လီၤ จำเป็นต้องปกป้องประชาชน หากถูกคุกคามอย่างแน่นอน တဲဝဲဒၣ်လၢပဝဲဒၣ် ပပှၤကမျၢၢ်သ့ၣ်တဖၣ်န့ၣ် ပကဘၣ်ဒီသဒၢအီၤစ့ၢ်ကီး ခီပညီ သုမ့ၢ်ဟဲမၤအၢမၤသီဘၣ်ဖုးပပှၤကလုာ်ပပှၤသဝီဖိဒ်န့ၣ်မ့ၢ်နီၤ. ဝံၤဘျီန့ၣ် တဲဝဲဒၣ်ကလုာ်ဒူၣ်လၢဘၣ်တၢ်ကွဲမုာ်အီၤသ့ၣ်တဖၣ်ခဲလၢာ် 14 ဒူၣ်န့ၣ် မ့ၢ်မနုၤတဒူၣ်လဲၣ်. တိခိၣ်တဒူၣ်န့ၣ် ကိးဝဲဒၣ်လၢ RCSS SSA တၢ်တခါအံၤဒုးယိၤဒိၣ် တိခိၣ်တဖု လၢကၠၢ်ယီၣ်စုးတကပၤ, ခံဖုတဖုန့ၣ် ယိၤဒိၣ်စ့ၢ်ကီး ဘၣ်ဆၣ်နာ်က့ဒီး တမ့ၢ်ကၠၢ်ယီၣ်စုးဘၣ် ကိးဝဲဒၣ်လၢ SSPP SSA, သၢဖုတဖုန့ၣ် ကိးဝဲဒၣ်လၢမုၢ်လၢ်အသုး NDAA, လွံၢ်ဖုတဖုန့ၣ် ကိးဝဲဒၣ်လၢပယီၤကၠိဖိသ့ၣ်တဖၣ် ကွဲမုာ်ဝဲဒၣ်စ့ၢ်ကီးလၢ အကိးဝဲဒၣ်အမံၤလၢ ABSDF တၢ်တဒူၣ်န့ၣ် ဘၣ်တၢ်ကွဲမုာ်အီၤက့ၤ, ဒီးယဲၢ်ဖုတဖုန့ၣ် လၢပအိၣ်အသုးတကပၤ ပအိၣ် PNLO, ဒီးဃုဖုတဖုန့ၣ် မီအ party သီ ကိးဝဲဒၣ်လၢ NMSP, ဒီးနွံဖုတဖုန့ၣ် လၢပယီၤကွဲမုာ်ဝဲဒၣ်န့ၣ် ကညီ မၤဘျုးသုးမုၢ်ဒိၣ် DKBA, ဒီးဃိးဖုတဖုန့ၣ် အဝဲဒၣ်ကညီတၢ်မုာ်တၢ်ခုၣ် ပကိးဝဲဒၣ်လၢ KNU KNLA PC, ဒီးခွံဒူၣ်တဒူၣ်န့ၣ် လၢရခၢၣ်တကပၤ, တၢ်လၢရခၢၣ်န့ၣ် အိၣ်ခံဖုက့နီၤ, တိခိၣ်တဖုန့ၣ်ဒီး အဝဲဒၣ်ခွံန့ၣ် ပယီၤကွဲမုာ်ဝဲဒၣ်လၢ ALP တဒူၣ်, ဝံၤဘျီနီၣ်ဂံၢ် 10 န့ၣ် အဝဲဒၣ်ပယီၤန့ၣ်ကွဲမုာ်ဝဲဒၣ်ဝါစ့ၢ်ကီး UWSA, ဒီး 11 ဖုန့ၣ် ပယီၤန့ၣ် ကွဲမုာ်စ့ၢ်ကီးဝဲဒၣ် KIA, တၢ်တခါအံၤဒုးတညီဘၣ် ယဆိကမိၣ်သး တညီဘၣ် မ့မ့ၢ် KIA ဒ်လၢကလဲၤဝဲဒၣ်အဂီၢ်ဒီး ယဆိကမိၣ်သးတညီနီတစဲးဘၣ် တၢ်ပှၤယါပယီၤ ခုၣ်နွံနွံလၢန့ၣ် တၢ်တဒူၣ်အံၤ တလိၣ်ပယီၤဟဲယါအီၤဘၣ် တၢ်ဒိၣ်အဝဲလဲၤယါဆိပယီၤလီၤ. ဝံၤဘျီန့ၣ် 12 န့ၣ် ကိးကၣ် MNDAA, ဝံၤဘျီန့ၣ် 13 ဖုတဖုန့ၣ် တအၣ် ပကိးဝဲဒၣ်လၢ TNLA, ဒီး 14 ဖုအကတၢၢ်တဖုန့ၣ် အဝဲဒၣ် ရခၢၣ်အသုး ပကိးဝဲဒၣ်လၢ AA အဝဲအံၤန့ၣ် မ့ၢ်ဝဲဒၣ် 14 ဖု လၢဘၣ်တၢ်ကွဲမုာ်အီၤလၢပယီၤသုးမုၢ်ဒိၣ်သ့ၣ်တဖၣ် လၢကလဲၤမၤလၤကပီၤသကိး ပယီၤသုးမုၢ်ဒိၣ်အမုၢ်နံၤ လၢတၢ်တနံၤညါအံၤ ဃံဃံလၤလၤဃူဃူဖိးဖိးတက့ၢ် တဲဝဲဒၣ်. ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးဝဲဒၣ်လၢလီၢ်ခံကတၢၢ်န့ၣ် တဲဝဲဒၣ် ကလုာ်ဒူၣ်လၢအစီၤတၢ်စုကဝဲၤသ့ၣ်တဖၣ် 14 ဒူၣ်န့ၣ် အသုးဂံၢ်ဘါန့ၣ် ကအိၣ်ဝဲဒၣ်အဂၤ 3000 တုၤလၢ 5000 ညါ တဲဝဲဒၣ်ဒ်န့ၣ်, ဒီးမ့ၢ်စ့ၢ်ကီးဝဲဒၣ် ပကတဲတ့ၢ်မးလၢ ယိၤတဲဝဲဒၣ်လၢ ဟီၣ်ခၣ်ခရဲၣ် မ့ၢ်နီၤ, တၢ်လၢဟီၣ်ခၣ်ခရဲၣ်န့ၣ် မၤသးဒ်သိးဘီလၢအအိၣ်လၢနလီၢ်မံကပၤန့ၣ်လီၤ. အခီပညီန့ၣ် ဆဲးဂီၤနကပၤသ့ထီဘိလီၤဒ်န့ၣ်မ့ၢ်နီၤ. ဒီးမ့ၢ်စ့ၢ်ကီးဝဲဒၣ် ကသံၣ်စုၣ်တခါလၢပယီၤသုးအဂီၢ်ဖးယံၤဖးထီလံ တဲဝဲဒၣ်ကလုာ်ဒူၣ်သ့ၣ်တဖၣ်အံၤ, အဝဲန့ၣ်မ့ၢ်ဝဲဒၣ် တၢ်ကစီၣ် လၢပယီၤသုးန့ၣ် ကွဲမုာ်ဝဲဒၣ် အဝဲ ကလုာ်ဒူၣ်ခဲလၢာ် လၢအစိာ်တၢ်စုကဝဲၤသ့ၣ်တဖၣ် လၢကလဲၤမၤလၤကပီၤသကိးဝဲဒၣ်ပယီၤသုးမုၢ်ဒိၣ်အမုၢ်နံၤ ဖဲတၢ်တနံၤညါအံၤန့ၣ်လီၤ. ယဆိကမိၣ်သးလၢတနံၤညါအံၤဒီး ပယီၤသုးမုၢ်ဒိၣ်အမုၢ်နံၤလၢတၢ်ကစီၣ်ကဟးထီၣ်တၢ်ခီ, မ့ၢ်ကမၤသးဒ်လဲၣ်ဒ်လဲၣ်, မ့ၢ်လီၤတိၢ်မ့ၢ်လီၤဆီဒီး ယကဟဲ report ဒုးသ့ၣ်ညါကဒါက့ၤတမူတကိးသ့ၣ်တဖၣ်တဘျီကဒီးန့ၣ်လီၤ. တဂီၤညါအံၤ ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.